တဟါညါအံၤဒီး တဟါညါဒီး ဖုသီသ့ၣ် အဝဲတၢ်သးခုကစီၣ်လီၢ်သ့ၣ်မနုၤ မၤတၢ်စံးဘျုးနၤဖုယီၢ်နီၤ, တၢ်စံးဘျုးတနံၣ်တဘျီမနုၤလဲၣ်, ဟါဘၣ်ယံ, တနံၣ်တဘျီနီၤ, တၢ်သးခုကစီၣ်လီၢ်အတၢ်စံးဘျုးနီၤဝဲ, နတၢ်တိာ်ပာ်အိၣ်ကိးနံၣ်ဒဲးလီၤ, ကိးနံၣ်ဒဲးလီၤ, ကိးနံၣ်ဒဲးလီၤ, နမ့ၢ်သံဝဲတိာ်ပာ်ဝဲ, ဘၣ်ဒီး နကမၤန့ၢ်ယၤလဲၣ်, ဆွ့ကယံၤ, ဆွ့ကယံၤ, ဟဲမၤရၣ်ကလိၤ, ရၣ်ဒိၣ်အိၣ်လၢန့ၣ်လံဒီး, ဝဲဘၣ်, ဝဲဆွ့ကယံၤ, မ့ၢ်တလဲၤဒုးပျၢ်လီၤလံဘၣ်, ပျၢ်လီၤလံ, မတၤတဂၤမ့ၢ်တလဲၤလဲၣ် နပျၢ်လီၤလၢမုၢ်ဟါဂီၤ. ဖုယီၢ်လဲၤပျၢ်လီၤန့ၣ်လၢပှၤမ့ၢ်တလဲၤအီၤ, မတၤတဂၤမၢအီၤလၢတဲဘၣ် ပှၢ်တၢ်လီၢ်ဘၣ်တၢ်နၢအုၣ် ပှၢ်ရီဘၢအံၣ်ဘၣ်အံၤ နကွၢ်ရီဘၢအံၣ်ထံဂၤအံၤ နၢအုၣ်တၢ်ပှၢ်ဒီး ဖုယီၢ်သ့ၣ်အိၣ်တၢ်လီၢ်ဘၣ်အံၤဒီး, ဖုယီၢ်ဟးဃါဝဲမ့ၢ်တလဲၤ, နလဲၤပျၢ်လီၤဝဲမ့ၢ်တလဲၤမးလဲၣ်, မတၤတဂၤမ့ၢ်တလဲၤလဲၣ်တၢ်န့ၣ်, အကစၢ်လဲၤဖဲလဲၣ်, ဒီးနပျၢ်လီၤန့ၢ်အဘျီ ပှၤတပျၢ်နပျၢ်ဘျီပှၤလူၤဘၣ်, ဟဲက့ၤထီၣ်မံဧါ, ပှၢ်ဆ့ကညီဒီးဖီၣ်ခံဝါဟါန့ၣ် ဆ့ကညီလၢဒွဖီၣ်ခံဝါဟါ, ဒီပုၢ်ဝဲၢ်မိၢ်ပၢ်သ့ၣ်ဒုးကွၢ်ကွၢ်, ဆ့ကညီ, ဖီၣ်ခံလါ, ယလဲၤထီၣ်လၢတၢ်သူၣ်ထီၣ် သရၣ်မုၣ်ကျဲဖီအဖိ, မုၢ်, ဝဲရၣ်ဒိၣ်ဒီး, ဝဲရၣ်ဒိၣ်, သရၣ်ဒိၣ်ဟဲအိၣ်ခိးဒီးလၢမုၢ်ထူၣ်န့ၣ်လံ. သရၣ်ဒိၣ်ဟဲအိၣ်ခိးဒၣ်လၢမုၢ်ထူၣ်န့ၣ်လံ. ဘၣ်ဃးဝဲ, လၢ, ဟဲစုဂၤန့ၣ်ဘၣ်လဲၣ်. မ့ၢ်လၢတခါတကပီၤလၢမ့ၢ်ပှၤမၤယါလဲၣ်, မ့ၢ်တဆီၣ်ကလီၤဘၣ်ဃီ, မ့ၢ်တဆီၣ်ကလီၤဘၣ်ဃီ, အစုန့ၣ်အဲၣ်ဒိးဟူးတပှၢ်လီၤ, ကွၢ်နကွၢ်တၢ်ဒိၣ်, မၤတဂ့ၤ, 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 ပၢ်ရၣ်ဒိၣ်ကွၢ်နၤလံတက့ၢ်, ပကလဲၤလၢ နတဲမဟါတၢ်ကၠီကၠီ နတတဲပျးဝဲဘၣ်, ဆိကမိၣ်လၢခဲမဟါ 5 နၣ်ရံၣ် 6 နၣ်ရံၣ်မး, နတတဲပျးဝဲဘၣ်, လၢအနၣ်ရံၣ် 10 န့ၣ်, ယတဲဖိသၣ်ဟးသးဝံၣ်တၢ်, န့ၣ်, အဃိန့ၣ်တၢ် တဲမး, တဟါညါဘၣ်သးဝံၣ်တၢ်မး, တဟါညါ 3 နၣ်ရံၣ် ကွၢ်ဖျီၣ်ခံဝါဟါဒီးအစ့ကၤလါလါဝဲ, ပဃုထၢမုၢ်နံၤဝံၤယၤ, မုၢ်တနံၤန့ၣ် ပထၢလီၤတၢ်အံၤ, မုၢ်ခံနံၤန့ၣ် ပှၤဘၣ်လဲၤဆှၢန့ၣ် ကဘၣ်လဲၤမူဘၣ်လီၤကဲ သရၣ်တဲနၤန့ၣ်, ပှၤတဲတကိးတၢ်တချုး, ဖုတၢ်အုးအိၣ်လၢသရၣ်ဒိၣ် သရၣ်ကဆိးန့ၣ်, ဝဲဒုးဟဲဖှိၣ်လံန့ၣ်, ဖဲလဲၣ်, တၢ်ဃုထၢဖျၢၣ်တြီၤ, တၢ်န့ၣ် သရၣ်မုၣ်အဲၣ်မူအစုလီၢ်လီၢ်တၢ်ဂီၤဂီၤခါန့ၣ် ဒွံးဝဲအံၤထံ, ဘၣ်က့ၤပျးက့ၤအီၤထံ, ဖုယီၢ်ဂဲၤကလံလံ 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 No, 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 မ့ၢ်အီၤ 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 မ့ၢ်အီၤ, ပကဂဲၤကျံဒၣ်ပကစးလီၤ, တၢ်တဒၣ်န့ၣ် တဒၣ်န့ၣ် တၢ်ဟ့ တၢ်တဒၣ်န့ၣ် တၢ် สวัสดีค่ะ สวัสดีค่ะจ้า ဖုယီၢ်လံ ပြံဒီးလံ. လၢ တၢ်အံၤ ဟဲမၤသရၣ်ဖိ, ကဲ စးထီၣ်လီၤ, စးထီၣ်လီၤ တၢ်ဘူၣ်တၢ်ဘါနၤခါခံ, တၢ်ဘိးဘၣ်သ့ၣ်ညါ, ပစးထီၣ်ဆိလၢတၢ်ဘိးဘၣ်သ့ၣ်ညါ. ဆ့ကၤဂ့ၤဧါ ဖးလၢ်တအိၣ်နီတဘ့ၣ်, နလီၤအိၣ်လၢန့ၣ်ဧါ, နမၤယၤ, ပလီၢ်ဆ့ၣ်နီၤ, ခံကပၤဒီး, မၤတဂ့ၤနၤ အါန့ၣ်နၤ တၢ်ဘှံးသးဆါနၤ, ဝဲအိၣ်ဒီးက့မ့ၢ်တၢ်လိၣ်ဂ့ၤ, ယၤနက့ဧါ, ဟ့ၣ်, ယၤက့လဲၣ်, အက့ အက့, နက့, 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 မၤခူမၤ လၢ, ကဘံၣ်တၢ်နံၤ ဆံၣ်ဆါဒီးသး, ယခူဝဲ, ယခူ, ယခူ, ယခူဧါ. ဝဲဆဲးသးလၢခူဝ့ၢ်, နလံၤအီၤန့ၣ်, လီၤဂာ်နၤ, လီၤဂာ်ယၤဝဲ ဝဲ, ကဘံၣ်တၢ်နံၤကွၢ်ဂ့ၤမး. ကီၢ်သးဒီန့ၣ်, ကၠီ ဘံၣ်ကၠီထီ, ကၠီဘံၣ်ကၠီထီ, ကၠီဘံၣ်ကၠီထီ, နီၢ်ဝဲဒၣ်န့ၣ်မၤလၢတဂ့ၤနီၤ, ကၠီဘံၣ်ကၠီထီလၢပှၤလီၤ. လၢဂၤနံၤညီလၢန့ၣ်, ကီၢ်သးဒီဒ်န့ၣ်, လၢတၢ်သူၣ်တၢ်လီၢ်ဝဲမၤတဘ့ၣ်ဘၣ်ဝဲ, ပှၤဘ့ၣ်လီၤခိပျီလီၤနၤ, သရၣ်ကီၢ်ယံၤတပၣ်လီၤဝဲ, အလဲၤ သရၣ်ကီၢ်, သရၣ်ကီၢ်ဘုး, သရၣ်ကီၢ်ဘုးဒၣ်န့ၣ်, သရၣ်ကီၢ်ယံၤ, ဘုးဒီးဒၣ်န့ၣ်, ဘၣ်ယၤနဟဲဒီးမတၤလဲၣ်နဟဲ, နီတဂၤလၢ်, ဟဲ ဒ်စးလၢ်န့ၣ်ယၤလီၤ, ဒ်စးလၢ်ယၤလီၤ. အစးလၢ်န့ၣ်, เซ็กซี่ เซ็กซี่ တၢ်ဝဲဆိကမိၣ်နၤလၢတၢ်အုးလီၤနီၤ ဖိသၣ်ဒ်နီၤ, အိၣ်ဝဲခွဲးနၤ, အိၣ်အိၣ်ဒီးဟဲခွဲး, ဝဲဆိကမိၣ်, တၢ်ဘှံးသးဆါ, မ့ၢ်နၤကွၢ်လီၤဘၣ်သဝံနီတဘ့ၣ်, အိၣ်တဘျီအဝဲလဲၤမၤ, တၢ်မၤဖးထနါလၢ, ပှၤန့ၣ်မး, ပှၤသွဲးပှၢ်တၢ်သရၣ်က့ၤတကံတကးဒီဂၤဟူးထီၣ်တၢ်, တမ့ၢ်ဘၣ်, တမ့ၢ်ဘၣ် တနံၣ်စုတၢ်လီၤ, မ့ၢ်အံၤခးတတံၢ်တံၢ်အလီၤဃံ ခံတံၢ်တံၢ်အလီၤဃံ အခိၣ်သၣ်ဃံအသီ မဟါတဟါလဲၤထီၣ်တၢ်ဃဲၤလဲၤခးအီၤဒ်လဲၣ်တဲဝဲဘၣ်တၢ်နၢ်တဲဝဲ, ကလဲၤတြီစုန့ၣ် စုနၢဘိညီထီၣ်ဝဲတၢ်ထံၣ်, ဖိသၣ်ဃံတဘံလၢမ့ၢ်ပာ်န့ၣ် တုၤစုနၢဘိဆါတီၢ်လီၤ, အဝဲတၢ်ကိၣ်ညါဘၣ်ဒီးစုကဲး မ့မ့ၢ်အတဘံလၢမ့ၢ်ပာ်န့ၣ်တီၢ် တီၢ်လံ, တီၢ်လံအမါ, နၤ ယတမၤဝဲဒၣ်, နကွၢ်အဖျီက့ၤဝါဘဲသိတုၤလီၤ, တၢ်ဝါန့ၣ်အိၣ်ဒ်နတဲဒ်လဲၣ်, အခီပညီယၤလဲၣ်, ယတဲနၤ ကူထီၣ်လၢထဲကူကညီဘ့ၣ် နတဲ, နတဲနကူထီၣ်ဖျီက့ၤဝါန့ၣ် အခီပညီအိၣ်ဒ်လဲၣ်, တၢ်ကဆှဲကဆှီမ့ၢ်တၢ်ဘၣ်အၢ, ကဆှဲကဆှီ, ဘၣ်အၢဖဲကဲး, မ့ၢ်ဘၣ်အၢဖဲန့ၣ်, ဘၣ်အၢဒ်ဒ်ဧါ, တညီဘၣ်သရၣ်ဒီး, ကဆှဲကဆှီလီၤယၤ, ပယီၤနမဲာ်လီၤမးလၢဖဲလဲၣ်, နမဲာ်လီၤမးလၢဖဲလဲၣ်, နမဲာ်လီၤမးဖဲလဲၣ် ပတဲဘၣ် ကဆီထဲအီၣ်ဝံၤလၢာ်လံဒီး, လီၤမးဖဲလဲၣ်, ကဆီထဲအီၣ်, အတၢ်အိၣ်တဘ့ၣ်ခိၣ်တိၤအိၣ်ဖဲယၤ, အတၢ်အိၣ်ဝဲတဘ့ၣ်ဘျီ လူလဲၤ ပလဲၤလၢ စီၤကလံၤယၤ ယမၢအံၣ်ဝဲသီးဝံၤတၢ် တၢ်ဟူးကျဲကျဲ ကၢ်တီၢ်ဒီလါန့ၣ်, လါလီၤ, လၢအလဲၤဒါလၢယံၢ်လီၤ, ဘၣ်ဘျီညါထံဆးလံလဲၣ်, ဘၣ်လီၤ, လီၤမၢ်ယါအီၣ်ဒီးအါယၤလဲၣ်, လၢဟူးလဲၣ်, ခိၣ်တိၤမၤမၤဟူးဝဲဒၣ်ပျဲ, မၤဟူးဝဲဒၣ်, မၤဟူးဝဲဒၣ်, ယကမၤ ဒီးသရၣ်တဂ့ၤမးဒီး ယကမၤဒီးခံ, ဖျီလံဧါဒီး သရၣ်တဂ့ၤဧါ, ရၣ်ဒိၣ်ကီး, ဝဲသရၣ်ဖုယီၢ်, သရၣ်ဖုယီၢ် နအိၣ်ဖဲလဲၣ်, သရၣ်ယဲလီၤ အံၤနတယံၤလီၤ, သရၣ်ယဲ, တဲတၢ်သးခုကစီၣ်ကနၤလီၤ မ့ၢ်သးလၢခိၣ်ဖးညါဒံးဧါ, လၢ တြီန့ၣ် ဟံၣ်ဖိဃီဖိတဒူၣ်တဲတၢ်သးခုကစီၣ်သံကါလီၤ, ယၤအံၤန့ၣ် သရၣ်လီၤ, သရၣ်လၢဘၣ်, သရၣ်တၢ်ဂ့ၤပှၤဆ့ကၤဝဲ, သရၣ်တၢ်ဂ့ၤပှၤလၢဂ့ၤလီၤ, ဖုယီၢ်, သရၣ်တၢ်ဂ့ၤ, OK OK OK, သရၣ်တၢ်ဂ့ၤဟဲလံ, ဖုယီၢ် ဖုယီၢ် ဖုယီၢ်ဟဲလံ, သရၣ်တၢ်ဂ့ၤဟဲလံန့ၣ်, လၢကဲ လၢကဲ မတၤက့လီၤတဲာ်လဲၣ်, မတၤက့လီၤတဲာ်လဲၣ်, အိ ယက့တဆံ, အိ ဟဲလီၤယၤဘီ, အဃ့ဂၤက့တလံဒီးဖုယီၢ်, လဲၤဘၣ် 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 လဲၤ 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 လၢန့ၣ် ယဟဲကီးနံၣ်န့ၣ် ယဘျးကီးနံၣ်န့ၣ်, ဖုယီၢ်အဲၣ်ဂဲၤဒီး တၢ်လံလံ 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 တၢ်လံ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 , ဟဲလံ ဟဲလံ, ယဲ ဖုယီၢ်မ့ၢ်ဟးမးလံ ဖုယီၢ်, ဖုယီၢ်, ပျီန့ၣ်နီၤ အဲ ပှၤကွၢ်ဂ့ၤကါ, အတပျုၢ်ဆါ ပျုၢ်ဆါ, နသးခိၣ်သဲၣ်မဲမး, တဲဒၣ်ဒီးအသးခိၣ်သဲၣ်မဲလၢ YouTube ယတီၢ်ထီၣ်ပှၤတရၤဒီး, အအိၣ်ဖျဲၣ်, ဖုယီၢ်ပှၤစံးနသးနံၣ်အိၣ်ပှဲၤနံၣ်လဲၣ်, တဲလီၤသးနံၣ် နအိၣ်ဖျဲၣ်မနုၤလဲၣ်, တီတလ့လါ, တီတလ့လါ လါမနုၤဘ့ၣ်လဲၣ်, တယၤ တီတလ့လါ လါမနုၤဘ့ၣ်လဲၣ်, တီတလ့လါ, ပှၤတနၤန့ၣ် မၤ တီတလ့လါ, အိၣ်နီၤဖဲလၢတရိၤန့ၣ်, တီတလ့လါန့ၣ်လၢကီၢ်ပယီၤန့ၣ် အဝဲတဲဘူးတၢ်ဂ့ၤမး တဲန့ၣ်အသးခိၣ်သဲၣ်မဲကနံၤန့ၣ်, တီတလ့လါ, အိၣ်ဝဲဒၣ်ဝဲမၤန့ၣ်, လါဝဲဒၣ်, လါမနုၤဘ့ၣ်လဲၣ်, တီတလ့ တလ့ကၠိ, တစီၤမိၢ်တၢ်ခါန့ၣ်, တီတလ့န့ၣ်ပှၤကညီကျိာ်, မ့ၢ်ဝဲလဲၣ်, လၢပှၤကညီကျိာ်ပှၤကွၢ်ဒ်လဲၣ်န့ၣ်, ပယီၤကျိာ်န့ၣ်တီတလ့, နစးထီၣ်ဖးဝဲဒၣ်, တကူ, တကူ, နယိၤ, ဟ့, စးထီၣ်ဒ်လၢလ့လါ, မ့ၢ်ဝဲလဲၣ်, ပှၤကညီကိးဝဲလၢကစၢၢ်တလွံၢ် တီတလ့ဒီးကစၢၢ်တလွံၢ်, တီမၤတလ့ဝဲစံၣ်ဒီးလ့ကွၢ်, ဟဲကီး ကစၢၢ်ကပီၤ, တမ့ၢ်ဘၣ်, နစးထီၣ်ဖးန့ၢ်အဒံး, စးထီၣ်လၢကစိာ် နယိၤ စးထီၣ်လၢခီၣ်ထံး တကူ ကစိာ် ကစိာ် နယိၤ နယိၤ ဝါစိၤ ဝါစိၤ ဝါကီၤ ဝါကီၤ ဒီးတလ့ ဒီးတလ့ 6 လပိုင်း January, February, March, May, June, July နၤ ဆီ July ဆီ July ဝဲယၤ ဆီ July July မ့ၢ်ဧါ 6 လပိုင်း 6 လပိုင်းန့ၣ် အဝဲ September ဧါ အဝဲဒၣ် မ့မ့ၢ်လၢအတၢ်တကူလါန့ၣ် မ့ၢ် 4 လပိုင်းလံ အဝဲ အဝဲမၤ တဲဝဲဒၣ်ထံၣ်လူၤမိၢ်အလါ တဲဝဲဒၣ်သးအိၣ်ဘျဲၣ်ကနံၤတကဲလၢ တုၤဘၣ်ကၠီလါလဲၤတဲဒၣ် တဲဒၣ်ဒီးပှၤအပျဲၢ်သးတဲ ဘူးတၢ်မၤ အဝဲနဲၣ်လီၤ မၤတဂ့ၤ ဘူးတၢ်မၤ တုၤဘၣ်ကၠီလါ ဝံသးစူၤ မၤတကဲတကဲဒၣ် ဝံသးဆါဝဲဒၣ် ဝံသးစူၤ ဝံသးစူၤ ဝံသး တၢ်ချီဘ့ၣ်ဆ့ၣ်နီၤတဂၤလီၤ ဝဲ ဆ့ၣ်နီၤမးဒီး ဝဲတမၤဘူးနၤနီတဂၤ နကွၢ် ဝဲတပၢ်တမၤဘူးဖုယီၢ်နီတဂၤဘၣ် ကံၣ်ယံၤဝဲ သရၣ်ဖိ ဝဲတမၤဘူး ယသရၣ်ဖိ မ့ၢ်သရၣ်ဖိဒုးပျံၤပာ်ဖုယီၢ်တဘၣ်လဲၣ် တနံၣ်တဘျီ ဘျးမၤမၤနီၤ တတီၢ်ဝဲဘၣ် အတတီၢ်ဝဲဘၣ် အိၣ်ဖျဲၣ်လၢတီၤတလ့လါယါဝဲ ဘုတၢ်ဂ့ၤမး ကွၢ်ဒီးဖုယီၢ်န့ၣ် ကွၢ်ဒီး ကွၢ်ဒီး တဟါညါမ့ၢ်ဘၣ်ဟးမ့ၢ်ကွၢ်ဘၣ် တၢ်ကီတၢ်ကီ သူနီၢ်ထံၣ်ဘၣ် ကဲ တၢ်အံၤဒုးဘၣ်ဒံးဧါလၢ တၢ်ပကစးထီၣ်တၢ်ဘါလီၤ ဝဲတၢ်စံးဘျုးစံးဖှိၣ်လၢ ဖုယီၢ်သ့ၣ်နၤအိၣ်လီၤအံၤနီၤ လူယၤ သးဝံၣ်ဟၤလ့လူယၤ ကစၢ်ယ့ၣ်ၡူးမူဝဲတဘိယူၢ်ဃီ သးဝံၣ်ဟၤလ့လူဝဲ ဝဲ ဟၤလ့လူယၤ ကစၢ်ယ့ၣ်ၡူးမူဝဲ လဲၤဆူယွၤတဲဝဲဒီးတၢ်စံးဘျုးစံးဖှိၣ် ယအိၣ်တဂၤလၢကွၢ် ကစံးလၢသနံး မ့ၢ်ဝဲယွၤသ့ၣ်လီၤ ယွၤဒုးသးခုယၤကိးယၤကသးခု ဟဲ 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 ယွၤဒုးသးခုယၤ ယွၤဒုးသးခုယၤကိးယၤကသးခု ယွၤဒုးသးခုယၤ ယွၤဒုးသးခုယၤ ယွၤဒုးသးခုယၤကိးယၤကသးခု ယွၤဒုးသးခုယၤကိးယၤကသးခု တၢ်တဂၤမိၢ်ယၤ တံၤပူၤယီၤတဘၣ်နီတဂၤ တၢ်ဆိၣ်ဂ့ၤအါ အဲၣ်လၢပှၤ ပှၤဒိးန့ၢ်ဘၣ် တၢ်ဆိၣ်ဂ့ၤအါ အဲၣ်လၢပှၤယွၤ သ့ၣ်ညါန့ၢ်အါ ပှၤပှဲၤလီၤ ပှၤကစးထီၣ်တၢ်ဘူၣ်တၢ်ဘါလီၤ ကဲကပြုၢ်ထီၣ်ဒီး မၤလံနီၤ. နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်ဂံၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, တၢ်ဒိၣ်ကစၢ် ကဆိၣ်ဂ့ၤနၤ. ပှၤတၢ်ဒိၣ်သ့ၣ်ညါကစးထီၣ်တၢ်ရဲၣ်တၢ်ကျဲၤလီၤ. ယပယီၤဘၣ်ဟဲဆ့ၣ်နီၤလၢအဃဲၤ.